Hello, ဟါလၢအဂ့ၤကိးဂၤဒဲး, တနံၤညါအံၤန့ၣ် လါ September 19 သီလံနီၤ, 2021 နီၤ, မ့ၢ်ဝဲဒၣ် Sunday မုၢ်ဆး မုၢ်ဒဲးနီၤ, မ့ၢ်ဧါ, 2021 န့ၣ်လီၤနီၤ. ဒီးခဲအံၤန့ၣ် အဆိကတၢၢ်တခါန့ၣ် ယအဲၣ်ဒိး share ဝဲဒၣ် video လၢနီၤ, တနံၤညါအံၤန့ၣ် ယလဲၤဘါသကိးယွၤလၢ အဝဲန့ၣ် ပှၤကညီဖိလၢအအိၣ်ဝဲဒၣ်လၢ Waukesha နီၤ, လၢ Wisconsin နီၤ. အဃိသတးန့ၣ် မ့မ့ၢ်ပှၤလၢအအိၣ်လၢ Wisconsin ရှဲဒ် Waukesha ဒ်နၢ်ဟူဘူးလီၤနီၤ. မ့မ့ၢ်ပှၤကညီဖိလၢအအိၣ်လၢအမဲရကၤပူၤနာ်က့လၢကီၢ်စဲၣ်အဂၤန့ၣ်နီၤ, နၢ်ဟူဘူး Waukesha အိၣ်ပှဲၤဂၤလဲၣ် comment လၢဖဲအံၤနီၤ, မ့ၢ်နၢ်ဟူဘူးအိၣ်ပှဲၤဂၤလဲၣ် comment လၢဖီလာ်. အဝဲန့ၣ် ဘၣ်မနုၤဃိလဲၣ်နီၤ, ထံၣ်ဝဲဒၣ်လၢပဟဲအိၣ်လၢအမဲရကၤန့ၣ်နီၤ, ပသ့ၣ်ညါဝဲဒၣ်ဝ့ၢ်ဖးဒိၣ်သ့ၣ်နီၤ, နာ်က့သ့ၣ်လၢဝ့ၢ်ဖိသ့ၣ်နၤသ့ၣ်န့ၣ် ပှၤကညီဖိဟးပြၢလီၤသးအိၣ်ဒီဒူၣ်ဒီး ဘၣ်သ့ၣ်သ့ၣ်ပတသ့ၣ်ညါဘၣ်မ့ၢ်နီၤ. အဃိသတးန့ၣ်နီၤ, ခဲအံၤန့ၣ် ပကကွၢ်ဒၣ် video တခါအံၤ, မ့ၢ်သုသ့ၣ်ညါဘၣ်အိၣ်ပှဲၤဂၤလဲၣ်နီၤ, လၢ video တခါအံၤအပူၤနီၤ, ပကွၢ်ဝဲဒၣ်အဝဲသ့ၣ်အိၣ်ဝဲဒၣ်ဖဲန့ၣ် ပတဲသကိးဒၣ်တၢ်အိၣ်မူတၢ်ဖံးအီၣ်မၤအီၣ်တစဲးတမှဲ. အံၤန့ၣ် ပဟဲဟးအိၣ်သကိးပှၤကညီဖိလၢအအိၣ်ဝဲဒၣ်လၢ ဝ့ၢ်အမံၤဒ်လဲၣ်မုၢ် Waukesha နီၤ. သုအိၣ်လၢ အဝဲန့ၣ် Wisconsin တခါအံၤ ဝ့ၢ်အမံၤဒ်သိးသိးပှၤကညီကျိာ်နီၤ. ဒီးယတဲမုာ်နၤ ယဆိကမိၣ် လၢယအိၣ်ဘဲကျိာ်န့ၣ် ဝ့ၢ်တကးအိၣ်တဖျၢၣ်ဒီးအမံၤ အိၣ်ဒဲကဝီၤပူၤန့ၣ်. နကနၣ်စၢ်မဲာ် Waukesha ဘၣ်အိၣ်ဒံးကီးမနုၤဒီး Sheboygan ဧါ, Sheboygan တနီၤ, ဒီး လၢ Green Bay အကပၤန့ၣ် အိၣ်ဒံးတဖျၢၣ်ကီးဒၣ်ဝဲ. ဝဲလၢပဟဲတုၤအကၢ်အသီန့ၣ် ပအိၣ်လၢကီၢ် Lake Geneva. အဝဲအံၤန့ၣ်သရၣ်ဖီထူနီၤ. ဒီးအဝဲန့ၣ် ဒ်နဲအီၤဒ်န့ၣ် နတဲနအိၣ်ဝ့ၢ်လၢ Kenosha နီၤ, Kenosha န့ၣ် ဘူးဒီးအဝဲန့ၣ် Chicago နီၤ, ဒီးနဟဲလီၤဘါသကိးယွၤဖဲ နကဲတၢ်ဖိသရၣ်ဒံး. တမ့ၢ်ကဲတၢ်ဖိသရၣ်ဘၣ် မၤသကိး မၤသကိးဒ်န့ၣ်ဧါ, တၢ်ဖိသရၣ်ဖဲအံၤအိၣ်ဧါ. အတအိၣ်န့ၣ်ဘၣ်န့ၣ်, လိၣ်ဘၣ်တၢ်ဖိသရၣ်တဂၤ, ကၠီညါလီၤ, လၢအံၤအဝဲန့ၣ် ပှၤကညီဖိလၢအဝဲန့ၣ် Waukesha နီၤ, လိၣ်ဘၣ်တၢ်ဖိသရၣ်တဂၤ, ဒီးမုၢ်နဟဲအိၣ်ဖဲအံၤဖးယံာ်လံဧါ, သုဟဲအိၣ်ဖဲအံၤဖးယံာ်လံဧါ. ပဟဲလၢ 2007 န့ၣ်. 2007 နီၤ, ဒီးနအိၣ်ဒီး နသ့ၣ်ညါဝ့ၢ်ဖျဲၣ်ဒ်လဲၣ် နဟဲဖျိးလၢဖဲအံၤ. ဒီးလၢယအိၣ်လၢခဲခါန့ၣ် ပှၤလဲၤကျါလၢန့ၣ် ယဘၣ်ဟဲလၢ Virginia ဧါ ကိးဝဲဒၣ်. Virginia, okay. ဟဲတုၤန့ၣ်ခီဒီး ဘၣ်လၢဝ့ၢ်တဖျၢၣ်အမံၤဃီဒီး ပတသ့ၣ်ညါဒံး. မ့ၢ်က့ၤန့ၣ်လၢဒဲကဝီၤန့ၣ် ပှၤဟဲပာ်နၤဖဲတဘျီဃီလီၤ. မ့ၢ်. နတပျီနီတဘျီဘၣ်နီၤ. နီတဘျီဘၣ်, ပျီတဘၣ်. အိၣ်ဟဲလၢဒဲကဝီၤလၢဖဲလဲၣ်. ယအိၣ်လၢဘဲကျိး. ဘဲကျိး မုၢ်ဂၤမး. ထးမဟ့ၣ်, မုၢ်ဂၤလၢန့ၣ်မး အိၣ်ဟဲလၢဒဲကဝီၤဖဲလဲၣ်. ထးမဟ့ၣ်. ထးမဟ့ၣ်. ထးမဟ့ၣ်ဒီဒူၣ်နီၤ, ပှၤလၢ ထးမဟ့ၣ်စ့ၢ်လီၤ. သ့ၣ်ညါယၤ. အိၣ်ဖၠၣ်, အိၣ်ဖၠၣ် ထးမဟ့ၣ်, ဒီးအဝဲန့ၣ်ဘဲကျိး, နီလၢဖဲန့ၣ်မး, ထးမဟ့ၣ်စ့ၢ်လီၤ, ကၠီနၤမး, ထးမဟ့ၣ်. သုနၢ်ဟူဧါ အဝဲန့ၣ်အသီဂီၤက့ၤဧါ. အဝဲန့ၣ်လၢအံၤနီလူသီတဲလၢတနၢ်ဟူဘၣ်အဃိန့ၣ် ပှၤလၢအခါခၢၣ်ဆၢမးနၢ်ဟူက့ၤဧါ. Hello, အသီဧါ, မ့ၢ်တသီဘၣ်န့ၣ် က့ၤ live က့ၤအသီဘျီမး. ထးမဟ့ၣ်ဖိဒီဒူၣ်နီၤ, ဒီးဖဲအံၤတၢ်ဖံးအီၣ်မၤအီၣ်အိၣ်မနုၤဒ်လဲၣ်. တၢ်ဖံးအီၣ်မၤအီၣ်န့ၣ် လိၣ်ဂ့ၤလၢကစၢ်ခုလီၤ, ကစၢ်ဟ့ၣ်လီၤသးလီၤ. နလဲၤမၤတၢ်လၢဖဲလဲၣ်. အဝဲယတၢ်မၤလီၢ်န့ၣ် ယကိးမးတဘၣ် မဲာ်ဒံးဝဲ မတၤဒ်လဲၣ် ယကိးတဘၣ်ဘၣ်. မၤမ့ၢ်သ့န့ၣ်ဝံၤလီၤနီၤ, ကိးတဘၣ်ဘၣ်န့ၣ်. ပှၤဟ့ၣ်တနၣ်ရံၣ်ဆံးလဲၣ် လၢတၢ်မၤလီၢ်ဖဲန့ၣ်. တၢ်မၤလီၢ်န့ၣ် ပှၤဟ့ၣ်လီၤတနၣ်ရံၣ်ဆံးအါလဲၣ် မိၢ်ပၢ်. မ့ၢ်ဝဲတိၢ်ထီၣ်ဝဲဒၣ် တနံၣ်တစဲး တနံၣ်တစဲး. မ့ၢ်, နဲမ့ၢ်နနံၣ်ဘၣ်တနၣ်ရံၣ်ဆံးအါလီၤ. ယမၤတၢ်မၤနံၣ် 10 ကပှဲၤလီၤ ယန့ၣ် 17 ဘၣ်ပၢၢ်. 17 ဘၣ်ညါ. နာ်က့န့ၣ် ပဝဲဒၣ်ပတၢ်မၤခိၣ်န့ၣ် အသးဂ့ၤမး. မ့ၢ်ဝဲ အနၢ်ပၢၢ်ပှၤကညီဖိအဃိန့ၣ်. မ့ၢ်ဝဲ. ပတဟးဘံဘူဘၣ်. အန့ၣ်ပှ့ၤဆံးဒၣ်ဝဲသ့ၣ်တလိၣ်ဘၣ်. လီၤဟံးတၢ်လၢမ့ၢ်တူၢ်န့ၣ်ကဲလီၤ. မ့ၢ်ဝဲ မ့ၢ်ဝဲ. မၤမ့ၢ်မုာ်ဒီး လီၤဟံးလၢဃီလၢမ့ၢ်တူၢ်န့ၣ်ဝံၤလီၤမးနီၤ. တၢ်မၤလီၢ်တနီၤနီၤဟ့ၣ်အါ နမၤတမုာ်ဘၣ်န့ၣ် သူၣ်ဆိသးဆိအံၤ. အဝဲန့ၣ် phone problem. အဝဲသ့ၣ်လဲၤမၤ ကီၤလၤဝါန့ၣ် တဟဲယီၤသးဒၣ်ဘၣ်. ကီၤလၤဝါန့ၣ် အိၣ်လၢ မၤတၢ်လၢ office ဒီးမး ကီၤလၤဝါန့ၣ် ပဝဲန့ၣ် ပမၤတၢ်လၢစုမုၢ်ကၠီၤခံ အီၣ်တၢ်လၢစုမုၢ်ကၠီၤခံလီၤ. ဒီးဒ့ခွါမး နမၤလၢဖဲလဲၣ်. ယမၤလၢ Kenosha Beef. International. International. အဝဲ လၢအဘူးလၢ Chicago ပှၤဟ့ၣ်ဝဲတနၣ်ရံၣ်ဆံးလဲၣ်. မ့ၢ်ဧါ. မ့ၢ် Kenosha နီၤ company အမံၤလဲၣ်. International Kenosha Beef. International Kenosha Beef. နဟဲလီၤဘါသကိးယၤဖဲအံၤ အဝဲန့ၣ် တံၤမုၢ်ကန့ၣ်နပၢ် ဘၣ်ဟဲနီၣ်ကါ မ့ၢ်ဧါညါ ယတိၢ်ကီၢ်ဒ်န့ၣ် ဒ့မုၢ်ဒ်လၢအမၤတၢ်လၢအဝဲန့ၣ် Aurora ဖိထူဒ့မုၢ် နသုဖျဲးလဲၤလဲၤဒီး ယသရၣ်ဝဲန့ၣ် အဝဲဟဲဟ့ၣ်လီၤသးလၢ ဂီၤခီန့ၣ် ဟဲဘါယွၤလၢကီၢ်လီၤဝါအိၣ်တပူၤ ခွံနၣ်ရံၣ်တၢ်ဘါ မ့ၢ်ဧါ အဝဲအိၣ်ယံာ်မး အဝဲဘၣ်ဟဲယံာ်မး ဟဲဟ့ၣ်လီၤသးဃီန့ၣ် ဝဲဘါလၢပှၤကီၢ်လီၤဝါအိၣ်ဒီးဘျီဝဲတဲာ်ကဒါလၢ အဖိအလံၤကျါန့ၣ် ယဟဲမံ hotel ဖဲအံၤန့ၣ် 11 မံးနံးလီၤ. ယဆိကမိၣ်တၢ်ဖးယံာ်မ့ၢ်ဧါ ဘူၣ်ဘူၣ်ဖိလီၤ ကိညါကဲ ဒီးကၠီနဟဲလၢဒဲကဝီၤဖဲလဲၣ်. အီ ထါမ့ၢ်ဟဲ မုၢ်ကသံကွၢ်နၤဝံၤလံ နဟဲအိၣ်ဖဲဖးယံာ်လံဧါ. အိၣ်ဝဲဒၣ်ဖဲန့ၣ်မုၢ်ကန့ၣ် ပှၤထါမ့ၢ်ဟဲဒီးပှၤလၢမဲာ်လး မဲာ်လးအူန့ၣ်ဘၣ်လၢ ထံကျိဘၣ်အဃိန့ၣ် နီလၢန့ၣ် ဒီး လၢတနံၤညါန့ၣ် လၢကစၢ်ယွၤအတၢ်ဆိၣ်ဂ့ၤန့ၣ် အဝဲဟဲအိၣ်သကိးပှၤ အဝဲကဟဲဒီးဟ့ၣ်ဂံၢ်ဟ့ၣ်ဘါပှၤလၢ ပကမၤသကိးတၢ်လၢ ပပှၤကလုာ်တၢ်ဒိၣ်ထီၣ်လဲၢ်ထီၣ်အဂီၢ် လၢကတီၢ်ဒီးနၣ်ရံၣ်ခဲအံၤလီၤ. အဃိသတးဒီးပှၤလၢသူၣ်အိၣ်သးအိၣ်န့ၣ် ပှၤလီမၤလဲၤဃုာ် သရၣ်သးဝံၣ်ကီၢ်ဂၤ ပှၤကညီဖိန့ၣ် လဲၤဖဲလဲၣ်ဖဲလဲၣ် ဘူၣ်ထီၣ်ဘါယွၤ, အမ့ၢ်ကဲခရံာ်ဖိဒီးလဲၤထီၣ်သရိာ်, အမ့ၢ်ကဲ အဝဲန့ၣ် ဘူၣ်ဒါဒီးလဲၤထီၣ်တီၤထီၣ်ဖၠၣ်, အဃိန့ၣ် လဲၤဖဲလဲၣ်ဖဲလဲၣ်န့ၣ် တၢ်ဘါန့ၣ် တဘါပ့ၤနီၣ်ဘၣ်. တနီၣ်ဘၣ်ဒဲဟူအဝဲ ပကထိၣ်ဟူန့ၢ်သးဝဲသးယလဲၣ်န့ၣ် တၢ်မၤဘူၣ်ဒၢတဖျၢၣ်အံၤန့ၣ် ဘၣ်မနုၤအဃိလၢပဘၣ်ဒုးအိၣ်ထီၣ် အဝဲန့ၣ်ယထံၣ်ဝဲဒၣ်မ့ၢ်နီၤ, အဝဲသ့ၣ်ပာ်လီၤဒၣ်တိၢ်မၤဘူၣ်ဒၢတဖျၢၣ် ဒီးအခီၣ်ထံးန့ၣ် ယဆိကမိၣ်ကဲတၢ်ဆံဆဲၣ်ပူနီၤ, နာ်က့သ့ၣ် အဝဲသ့ၣ်တဲဒၣ်လၢအထၢတိၢ်မၤဘူၣ်ဒီးအဆှၢဝဲဒၣ်လၢနီၤ, တၢ်လီၢ်လၢအလိၣ်ဘၣ်တၢ်မၤစၢၤအဃိသတးန့ၣ်မ့ၢ်နီၤ, ယသံကွၢ်တစဲးနီၤ, ဒိကနၣ်အဝဲန့ၣ် လဲၣ်န့ၣ်နီၤ, တဘျီခါန့ၣ် အဝဲ သရၣ်တဂၤစံၣ်တဲၤတဲလီၤဝဲတၢ်ဒီး ယကနၣ်ဒီးကဲထီၣ်တၢ်ဂံၢ်တၢ်ဘါမ့ၢ်နီၤ, ကဲထီၣ်ဝဲတၢ်ဂံၢ်တၢ်ဘါလၢ မနုၤအဃိလဲၣ်, အဝဲတဲဒၣ် ပဝဲလၢပမ့ၢ်ပှၤခရံာ်ဖိလၢပမၤတၢ်လၢကစၢ်တၢ်သးခုကစီၣ်အဂီၢ်န့ၣ်, ဘၣ်သ့ၣ်သ့ၣ်န့ၣ် တၢ်လီၢ်န့ၣ် ပလဲၤတတုၤကီတီၢ်ဒဲးဘၣ်, ပလဲၤတတုၤကီတီၢ်ဒဲးန့ၣ် တဲဒၣ် ဆ့မၤဘူၣ်လၢပဒုးအိၣ်ထီၣ်ဝဲအံၤန့ၣ် အဝဲကလဲၤန့ၢ်ခဲန့ၢ်ပှၤမ့ၢ် ကဲထီၣ်လၢပကတဲမးရှဲယၤလၢ ပတၢ်သးခုကစီၣ်အဂီၢ်မ့ၢ်နီၤ, အဃိသတးန့ၣ် ဒီးယကနၣ်ဒီးကဲထီၣ်တၢ်ဂံၢ်တၢ်ဘါ မ့ၢ်စဲဃဲးလီၤနီၤ, တၢ်မၤဘူၣ်လၢ ပနီၢ်ကစၢ်လဲၤမ့ၢ်တတုၤအပူၤန့ၣ် ပစုအတၢ်ဟ့ၣ်သ့ၣ်တဖၣ်လဲၤတုၤ, ပစုအတၢ်ဟ့ၣ်သ့ၣ်တဖၣ်လဲၤမ့ၢ်တုၤန့ၣ် ကဲထီၣ်က့ၤတၢ်ဘျုးတၢ်ဖှိၣ်လၢ ပတၢ်အိၣ်မူပူၤ ယကဲထီၣ်တၢ်ဘျုးတၢ်ဖှိၣ်လၢပတၢ်အိၣ်ဖှိၣ်အဂီၢ်မ့ၢ် အဃိသတးန့ၣ် ယဒုးအိၣ်ထီၣ်ဝဲဒၣ် တၢ်မၤဘူၣ်ဒၢတဖျၢၣ်အံၤန့ၣ် အဃိသတးန့ၣ်ဒီး ပထံၣ်ဘၣ်စဲဃဲးလၢယထံၣ်ဘၣ်စဲဃဲးမ့ၢ်နီၤ, ပတၢ်မၤဘူၣ်ဖိတဖျၢၣ်အံၤန့ၣ် အဝဲန့ၣ် မူထီၣ်ဂဲၤထီၣ်ဝဲမ့ၢ်နီၤ, အဝဲမူထီၣ်ဂဲၤထီၣ်န့ၣ် ဘၣ်မနုၤအဃိန့ၣ် ပဆှၢဘၣ်ဝဲဒၣ် တၢ်လီၢ်အတီၤတဖၣ်အတီၤအတီၤတဖၣ် အဝဲလဲၤတရံးသးဂ့ၤဂ့ၤဘၣ်ဘၣ်မ့ၢ် အဃိသတးန့ၣ် ယဒုးအိၣ်ထီၣ်ဝဲတၢ်မၤဘူၣ်ဒၢတဖျၢၣ်အံၤလီၤ. တမ့ၢ်ဒုးအိၣ်ထီၣ်တဘၣ် အဝဲ ပတၢ်အိၣ်ဖှိၣ်အံၤန့ၣ် ပအိၣ်ဖှိၣ်တဲသကိးတၢ်ဒီး ပကတဲမး ပဘၣ်သူၣ်ဘၣ်သးကိးဂၤဒဲးအဃိသတးန့ၣ် ပဒုးအိၣ်ထီၣ်ဝဲဒၣ်လီၤ. အိၣ်ဒၣ်ဝဲန့ၣ်တၢ်ဘျုး သးဝံၣ်ဧါ နာ်က့ ယတကၠီပာ်ဘၣ် မ့ၢ်လဲၤထီၣ်သးကၠီလီၤ. တၢ်အိၣ်ဖှိၣ်ဝဲန့ၣ် အဝဲဆၢကတီၢ်ခဲအံၤဒုး ပကတဲမး လၢညါအပူၤကွံာ်န့ၣ် ပပှၤနီၣ်ဂံၢ်န့ၣ် ဖးအါပူၤညါယံၤမ့ၢ်နီၤ, ပဘါတဘျီဘျီန့ၣ် ပှၤနီၣ်ဂံၢ်အိၣ် 40, 50 စးထီၣ်ဖဲတၢ်ဆါလီၤဝံၤအလီၢ်ခံမ့ၢ်နီၤ, တၢ်ဆါလီၤဝံၤအလီၢ်ခံဒီး ပတၢ်အိၣ်ဖှိၣ်ဖိသ့ၣ် ကၠီလၢ stage ခးဂဲၤတနီၤ, ဒီးပကတဲမးအဝဲ တနီၤ ဟဲတတုၤဘၣ်မ့ၢ် ဟဲတတုၤအီၤန့ၣ် လၢတၢ်ဆူးတၢ်ဆါအဃိဟါအံၤတဲတဘၣ်ဘၣ်, မၤသးဒီး ပစးထီၣ်ကဒါက့ၤအီၤန့ၣ် တလါ ထဲန့ၣ်ဝဲဒၣ်န့ၣ် မၤသးဆၢကတီၢ်ခဲအံၤ ပဘါဒၣ်ပနီၣ်ဂံၢ်ဖိစၢ်တစဲးမ့ၢ်နီၤ, ယဆိကမိၣ်ခါဆူညါဒီးကအါထီၣ်ကဒါက့ၤဝဲတစဲးတစဲးမ့ၢ်နီၤ, ယဒိးတဲယၤန့ၣ် ပအိၣ်ဖဲအီၤဒုဒီး ပမၤတၢ်လၢ company တၢ်ဖံးတၢ်မၤန့ၣ်, ပအိၣ်ဖဲပမၤတၢ်လၢ company တၢ်ဖံးတၢ်မၤ တနီၤမၤတၢ်လၢ ယမ့မ့ၢ်ယဲန့ၣ် ယမၤတၢ်လၢဘၣ်ဃးလၢ plastic စက်ရုံ ဘၣ်ဃးလၢပှၤထုးထီၣ်ကါ engine oil အဘိမ့ၢ်နီၤ, ယနီၢ်ကစၢ်အီၤဒု ယဒိဝဲဒၣ်ဘၣ်ဃးလၢ ကသံၣ်မ့ၢ်နီၤ, ကသံၣ်ဘၣ်ဃးလၢ တံဆိပ် ပဒိဝဲ ဒ်သိးခဲပမ့ၢ်ကွၢ်ကါ engine oil ပမ့ၢ်ထုးလီၤန့ၣ် အိၣ်ဒီးနီၣ်ဂံၢ် engine oil န့ၣ် တံဆိပ်ဖိဒီး မ့မ့ၢ်လၢ ယမါဒုဖဲအပူၤကွံာ်အဝဲမၤတၢ်လၢကျိယိာ်မ့ၢ်နီၤ, မၤတၢ်လၢကျိယိာ်တနီၤ, မၤတၢ်လၢအဝဲ မၤလၢကျိယိာ်, မ့ၢ်ဆၢလီၤန့ၣ် KNLA တဂၤတ ခါ မၤလၢ company တၢ်ဖံးတၢ်မၤ မ့ၢ်လၢတၢ်ဖံးတၢ်ညၣ်တအိၣ်ဘၣ်, တၢ်ဖံးတၢ်ညၣ်ယိာ်တအိၣ်ဘၣ်. အဒိပှၤကညီမ့ၢ်ဟဲပျီသ့ၣ်န့ၣ် ဃုဖံးဃုမၤညီက့ၤဧါ, ဟံၣ်ဃီသ့ၣ်မး. ဆၢကတီၢ်ခဲအံၤန့ၣ် အဝဲတၢ်မၤန့ၣ်အါမး, အဝဲပှၤလိၣ်ဘၣ်တၢ်မၤဒီဒူၣ်ခဲအံၤန့ၣ်, နကသူဘၣ်တၢ်မၤညီလီၤမ့ၢ်နီၤ, တၢ်လီၤဂ့ၤန့ၣ် တလိၣ်ဘၣ်ပှၤမၤတၢ်ဖိဒီဒူၣ်သ့ၣ်မး ဃုဘၣ်ညီက့ၤ. ဟံၣ်ဒုန့ၣ်ဃုညီ အဝဲသရၣ်မုၣ်တၢ်မၤပှ့ၤဒိၣ်, အပှ့ၤဒိၣ် apartment သ့ၣ်မး, apartment န့ၣ် အဝဲန့ၣ် ခဲအံၤန့ၣ် ပမ့ၢ်ကွၢ်န့ၣ် two bedroom န့ၣ်အိၣ်လၢ ဃိးပီၢ်ဘျဲၣ်ခွံပီၢ် ကန့ၣ် တၢ်ဖံးတၢ်မၤပှၤဟ့ၣ်အလဲဂ့ၤက့ၤ. တၢ်ဖံးတၢ်မၤလဲဒု မ့ၢ်ကွၢ်ဆၢကတီၢ်ခဲဒု ပကတဲလဲၣ် တနၣ်ရံၣ်န့ၣ် နနုာ်လီၤသီသီဒု ဆိကမိၣ်အိၣ်လၢတရဲၣ်သၢဘၣ်စုအဖီခိၣ်မ့ၢ်နီၤ. တၢ်ဘျုး, ပလဲၤအီၣ်မ့ၤလၢအဝဲန့ၣ် နီၢ်ဝဲန့ၣ်အဟံၣ်နီၤ, အဖီဒုအီၣ်န့ၣ် နီၢ်အကၤဆ့ကၤအကွ့ကွ့သ့ အဝဲဖီဒု, အဝဲအံၤန့ၣ် ကဲဝဲဒၣ် ဝီၡ့ကၤတီၢ်ပူၤလၢ ဝီၡ့ကၤ ခဲ ခိၣ်နၢ်မ့ၢ်ဂ့ၤ ပတဲလၢခိၣ်နၢ်ဂ့ၤလီၤ, ခိၣ်နၢ်တဂ့ၤဘၣ် ပတဲလၢခိၣ်နၢ်တဂ့ၤ. မၤမ့ၢ်ဘၣ်ဘၣ် တဘၣ်ဘၣ် ပတဲလၢဘၣ်ဘၣ်ဝံၤလီၤ, မ့ၢ်ဘၣ်ပတဲလၢဘၣ်လီၤ. မ့ၢ်ဘၣ်တဲလၢဘၣ်, မ့ၢ်တဘၣ်တဲလၢဘၣ်ဘၣ်. ပအီၣ်သကိးမ့ၤန့ၣ်, အကဲ ဒ်လၢမုၢ်ကထံၣ်ဘၣ်ဃး တၢ်အိၣ်ဖှိၣ်န့ၣ် အကဲသဲထီၣ်မး, ဒ်လၢအဆ့ၣ်နီၤလၢအဃဲၤထံကၤဆ့ကၤကွံလံန့ၣ် ကဲသဲထီၣ် ဒီးယလဲၤဟးအိၣ်ကိးန့ၣ် ကဲဒၣ်လီၤလၢ တဘျီခါန့ၣ်နီၤ အဝဲန့ၣ် တၢ်ဖိသးပှၢ်အဝဲန့ၣ်လၢအဟဲ အဝဲန့ၣ်သရၣ်ဖီထူဒၣ်ဝဲနီၤ အဝဲအိၣ်လၢ Kenosha ဖးယံာ်ညါ တနၣ်ရံၣ်ကျဲညါနာ်က့ ဟဲလီၤဘါသကိးယွၤဖဲန့ၣ် ဆှၢဝဲဒၣ်လၢ သူၣ်ဂ့ၤသးကျိၤလုၢ်အီၣ်လုၢ်အီဝဲဖဲတၢ်ဖိသရၣ်တအိၣ်အဆၢကတီၢ်ဒံးအဃိန့ၣ်နီၤ မ့ၢ်ဝဲဒၣ် ပတဲတၢ်လဲၣ် တၢ်ဘျုးတၢ်ဆိၣ်ဂ့ၤဖးဒိၣ်မးနီၤ. အဃိသတးန့ၣ် သုမ့ၢ်အဲၣ်ဒိးလဲၤပျးအိၣ်လၢ Waukesha လၢ Wisconsin ဝဲန့ၣ်နီၤ ပှၤလၢအဲၣ်ဒိးလဲၤကဲတၢ်ဖိသရၣ်အိၣ်တဂၤကဲနီၤ အဝဲန့ၣ် တၢ်လီၢ်န့ၣ်မုာ်လီၤနီၤ တၢ်လီၢ်န့ၣ်မုာ် အဝဲန့ၣ် တၢ်လီၢ်န့ၣ်မုာ်ဒိၣ်ဒ် တၢ်လီၢ်တနီၤနီၤလၢ Milwaukee ပူၤနီၤ Milwaukee တၢ်လီၢ်တနီၤန့ၣ် တၢ်ဖးသူအါတလၢတပိာ်ကျဲဘၣ်နီၤ နာ်က့ဖဲန့ၣ်န့ၣ် ယဟးနီၣ်ကွၢ်ကါန့ၣ် တၢ်ပျီတၢ်ရှဲနီၤ အဃိန့ၣ် တၢ်လီၢ်ဒ်မုာ်လီၤမးနီၤ ဒီးယလဲၤဟးအိၣ်ကိးန့ၣ် ကဲဒၣ်သရၣ်ဖီထူန့ၣ် တဘျီအဝဲစိာ်ဝဲဒၣ်တိၢ်မၤဘူၣ်နီၤ ဒီးလၢအဝဲသ့ၣ်ထၢဝဲဒၣ်လၢအတိၢ်မၤဘူၣ်ဒၢဖျၢၣ်န့ၣ်နီၤ အဝဲဟဲစိာ်ဝဲဒၣ်တိၢ်မၤဘူၣ်တခါန့ၣ်ဒီး ယဆိကမိၣ်မးဒီး Waukesha ဒီးတနၢ်ဟူနီတဘျီဘၣ်နီၤ ပှၤကညီဖိဒီးအိၣ်ညါလၢတၢ်လီၢ်တကုၤနီၤ ဘၣ်တၢ်လဲၤထံၣ်မးနီၤ အဃိန့ၣ် ဆိကမိၣ်လၢအီၤဘၣ်လၢ ဘၣ်ဆၣ်ဘၣ်တီၤလၢယဟဲတၢ်မၤဖဲအံၤဒီး ယကလဲၤဟးအိၣ်ကိး ယကလဲၤဟးအိၣ်ကိးဝဲဒၣ်အဝဲသ့ၣ်မးနီၤ ဒီး အဝဲန့ၣ်ယလဲၤဒီးတမံၤလၢအထၢတိၢ်မၤဘူၣ်စ့ၢ်ဘၣ်နာ်က့ အဝဲသ့ၣ်ဟ့ၣ်လီၤဝဲဒၣ်တိၢ်မၤဘူၣ်က့နီၤ ဒီးဟ့ၣ်လီၤဝဲဒၣ်အိၣ်ဆံးအါလဲၣ်နီၤ ကဂ့ၢ်ယၤသ့ၣ် တပီၢ် ခံပီၢ် သၢပီၢ် လွံၢ်ပီၢ် ယဲၢ်ပီၢ် ဃုပီၢ်နီၤ ဃုပီၢ်န့ၣ် လံ ဆၢ ရှ့ စဲး နွံပီၢ် န့ၣ် လံ ဆၢ ရှ့ စဲး ဃိးပီၢ်န့ၣ် လံ ဆၢ ရှ့ စဲး ခွံပီၢ်န့ၣ် လံ ဆၢ ရှ့ စဲး တမၢ အဝဲအံၤန့ၣ်နီၤ အိၣ်ဝဲဒၣ်တမၢညါမးနီၤ အိၣ်တမၢညါနာ်က့ အဝဲန့ၣ်တမ့ၢ်ဘၣ်လၢဒ်သိး ထၢတိၢ်မၤဘူၣ်ကန့ၣ်ဘၣ် အဝဲန့ၣ် ပှၤသၢဂၤလွံၢ်ဂၤလီၤ အဝဲဟ့ၣ်ဖိဝဲမးနီၤ အဃိသတးန့ၣ်နီၤ တိၢ်မၤဘူၣ်သ့ၣ်တဖၣ်န့ၣ် ကပာ်ကီၤဃာ်ဒီးတၢ်လိၣ်တၢ်လဲလၢဖဲလဲၣ်ဖဲလဲၣ်န့ၣ်နီၤ တၢ်ကဆှၢလီၤက့ၤမးနီၤ အဃိသတးန့ၣ် ယသးခုလၢလဲၤထံၣ်ဘၣ်က့ၤ လဲၤထံၣ်ဘၣ်ဝဲဒၣ် လဲၤရ့လိာ်ဘၣ်သးမးနီၤ ပဝဲပှၤကညီန့ၣ် ပကဘၣ်အဝဲန့ၣ် ကၢဃာ်ဝဲဒၣ်ပတၢ်ဆဲးတၢ်လၤလၢအမ့ၢ်ဝဲဒၣ်တၢ်အဲၣ်တူၢ်အဲၣ်တမှံၤနီၤ လဲၤပှၤဖီဒံအီၣ်တၢ်န့ၣ်တဲအသ့ရၣ်နီၤ တဲ တၢ်အဲၣ်တူၢ်အဲၣ်တမှံၤမးနီၤ အဃိန့ၣ် ပဖိပလံၤသ့ၣ်ကဘၣ်နၢ်ပၢၢ်ဝဲကဘၣ်ထံၣ်ဝဲနီၤ ပသ့ၣ်ညါဒၣ်ပဖိပလံၤတနီၤန့ၣ် ပှၤကညီဖိတနီၤန့ၣ် တသ့ၣ်ညါတပာ်ကဲဝဲဒၣ်လုၢ်လၢ်ထူသနူဒီး ဆိကမိၣ်ဆံးဝဲန့ၣ်အိၣ်နီၤ လၢသူၣ်ဘီၣ်သးစၢ်မ့ၢ်ဖိတနီၤလၢအအိၣ်ဖျဲၣ်ဖဲ ယတဲဘၣ်တၢ်ဒီးမိၢ်ပၢ်တဘျုးဂၤလၢ အဖိတနီၤန့ၣ် တဲပှၤကညီကျိာ်တမုာ်ဘၣ် တဲပှၤကညီကျိာ်န့ၣ် တကျၢၤသ့ဘၣ် တဲတၢ်မ့ၢ်ပှၤကညီဘၣ် တၢ်မ့ၢ်ပှၤကလၤဝါဒ်ဒ်ဘၣ်အိၣ်ဒီဒူၣ်နီၤ အဃိသတးန့ၣ် ပှၤတနီၤလၢ အခိၣ်နူာ်တပံဘၣ် ဘၣ်မနုၤဃိလဲၣ်နီၤ နတဲကလီၤဘၣ်ဆံးအါဆံးအါနီၤ နကူတၢ်တပျ့ၤင့ဒ်သိးအဝဲသ့ၣ်သ့ထဲလဲၣ်ထဲလဲၣ်နီၤ နသွံၣ်န့ၣ်ပှၤကညီသွံၣ်လီၤ နလဲၤလၢကလၤဝါကျါန့ၣ် ပှၤကွၢ်နၤဒ်သိးစီၤဝါဃါလီၤ ပှၤတပာ်နၤလၢထိၣ်ပှၢ်နီတဂၤဘၣ်နီၤ အဃိသတးန့ၣ် ပသူၣ်ဘီၣ်သးစၢ်တနီၤဒီး ဖိဒံဖိသၣ်တနီၤန့ၣ် တနၢ်ပၢၢ်ဝဲ တသ့ၣ်ညါဝဲဒၣ် တၢ်ဆဲးတၢ်လၤလၢပှဲၤဘၣ်အဃိန့ၣ် တၢ်တခါန့ၣ်အီၤဒ်န့ၣ်နီၤ ပကဘၣ်ဟူးဂဲၤအါထီၣ်နီၤ ထံၣ်ဘၣ်ဝဲဒၣ်သးစၢ်လၢအဟူးဂဲၤလၢအဝဲန့ၣ် စိာ်ကဖီရ့ပှၤကညီအမံၤအိၣ်ဒီဒူၣ် ဒီးတနီၤနီၤန့ၣ် လီၤတိၢ်အိၣ်အဃိန့ၣ် ဆိကမိၣ်ကမၤသကိးအါထီၣ်တၢ်ဒီးသးစၢ်သ့ၣ် ဒ်သိး ကသိၣ်လိက့ၤဒၣ်ပှၤကညီဖိသ့ၣ်တဖၣ်လၢလုၢ်လၢ်တၢ်ဆဲးတၢ်လၤလၢတၢ်ပာ်လုၢ်ပာ်ကဲသးပှၢ်နီၤ တၢ်ထီၣ်သရိာ်စိမိၤနီၤ တၢ်ဒိကနၣ်တၢ်နီၤ ဖဲအံၤန့ၣ် ဖိဒံဖိသၣ်တဒိကနၣ်တၢ်ဘၣ်အဃိသတးန့ၣ်နီၤ ကလၤဝါသ့ၣ်အတၢ်ဆဲးတၢ်လၤန့ၣ် ပတဆိကမိၣ်ဒိၣ်ဘၣ်နီၤ ဘၣ်မနုၤဃိလဲၣ် အဝဲသ့ၣ်တဖၣ်တၢ်တပာ်လုၢ်ပာ်ကဲဒ်န့ၣ်ဘၣ်န့ၣ်နီၤ ဒုးတုၤဝဲဒၣ်ဖိဒံဖိသၣ်လၢတၢ်ဟးဂီၤအါမး နကွၢ်ဝဲဒၣ်ထံကီၢ်တဘ့ၣ်န့ၣ်နီၤ ပှၤလၢအီၣ်တၢ်မူၤတၢ်ဘှီ ပှၤလၢတပိာ်ကျိၤပိာ်ကျဲနီၤ ဖိအိၣ်သၢဂၤ ပၢ်အိၣ်သၢဂၤ ကန့ၣ်အိၣ်ဒီဒူၣ်မးနီၤ ပတအဲၣ်ဒိးဝဲဒၣ်လၢနီၤ ပကညီဖိကဲထီၣ်ကဘၣ် Can you please send me your phone number and your address again? I lost your number because my phone is broken. I'm not want to send donation. God bless you all your family. အဝဲန့ၣ် ဒ့မုၣ်နအိၣ်ဝဲဒၣ်လၢယ Facebook ပူၤကဲ နမ့ၢ်အိၣ်လၢယ Facebook ပူၤန့ၣ်နီၤ အဝဲန့ၣ် text န့ၢ်ယၤမး ဘျီယက text န့ၢ်နၤ ယတပာ်လီၤလၢၤဘၣ် ဘၣ်မနုၤဃိလဲၣ်နီၤ ယနၢ်ပၢၢ်တဘျီခီန့ၣ် တၢ်လိၣ်ဒီး ပှၤအဲၣ်ဒိးတဲသကိးတၢ်အိၣ်နီၤ နာ်က့ တဘျီခီပှၤမ့ၢ်ကိးယၤ phone ဘၣ်လၢယမၤတၢ်ဒီး ပှၤစးထီၣ်တဲန့ၢ်အတၢ်တဲပူဝဲန့ၣ် ဒီရီၤဝဲန့ၣ်န့ၣ် ကလဲၣ် အဃိသတးန့ၣ် ပဆၢတဲာ်သကိးဒီး General နဒါဒီးနီၤ အဝဲန့ၣ် General ဘီကၠီနီၤ ပဆၢတဲာ်သကိးလီၤ Let's see together in Kawthoolei country one day. Hello နတၢ်န့ၣ်မုၢ်ဆါခီ ပအိၣ်ဖဲအံၤန့ၣ် တၢ်ခံလၢာ်နီၤ Don't count it on media, you can be Good to see you, my friend. Not me, but buy me some beer, okay? ဖးသးဘ့ၣ်နီၤ အီၣ်ဘံယၤလဲၤလူၤ နမဲာ်လီၤစဲးနၢ်လီၤစဲးလံန့ၣ် Okay နီၤ တၢ်ဘျုးကိးဂၤဒဲးလီၤနီၤ တၢ်ဘျုးကိးဂၤဒဲး အဝဲန့ၣ် အဲၣ်ဒိးဟ့ၣ်ခီဟ့ၣ်နီၤသုလီၤ ပထံၣ်လိာ်ပှၤကညီဖိဒီး လဲၤအိၣ်ဖဲလဲၣ်ဖဲလဲၣ်ဒ်န့ၣ်သ့ၣ်မ့ၢ်နီၤ ဒ်သိးပကသ့ၣ်ညါဘၣ်အါထီၣ်ဝ့ၢ်တၢ်လီၢ်တၢ်ကျဲလၢပှၤကညီဖိလဲၤအိၣ်က့မ့ၢ်နီၤ အဝဲန့ၣ် တအိၣ်ထဲ Saint Paul ဘၣ် တအိၣ်ထဲ အဝဲန့ၣ် Canada လၢဝ့ၢ်ခိၣ်ဘၣ် တအိၣ်ထဲအဝဲန့ၣ်လၢအဝဲန့ၣ် Australia လၢ Melbourne ဘၣ် ဘၣ်သ့ၣ်ဟးအိၣ်လၢတၢ်လီၢ်ကဆူးကတ့ၢ်နီၤ အဃိသတးန့ၣ်နီၤ အဝဲန့ၣ် သးခုလၢသ့ၣ်ညါဒၣ်ပပှၤကလုာ်ရၤလီၤသးလၢအဝဲန့ၣ် တၢ်လီၢ်ကဆူးကတ့ၢ်တကုမ့ၢ်နီၤ အဃိသတးန့ၣ် ဝ့ၢ်အဂၤလၢဘၣ်သ့ၣ်သ့ၣ်ပတသ့ၣ်ညါဘၣ်ကအိၣ်ဒံးနီၤ ယမ့ၢ်န့ၢ်ဘၣ်တၢ်ခွဲးတၢ်ယာ်န့ၣ်နီၤ ယအဲၣ်ဒိးဟးအိၣ်ကိးနီၤ ပှၤမ့ၢ်ဒုးအီၣ်ယၤမံၤန့ၣ်ဘၣ် လံတၢ်အဂၤန့ၣ်တလိၣ်ဘၣ် Okay တၢ်ဘျုး ခဲအံၤန့ၣ် ပကလဲၤဝဲဒၣ်တၢ်ကစီၣ်လၢအရ့ဒိၣ်နီၤ ဒီးပှၤသံကွၢ်မၤကဘၣ်ဃးလၢပှၤတဒိးန့ၢ်ဘၣ်ဒၣ်ပှၤဖိသၣ် tax credit တနီၤမ့ၢ်ဂ့ၤနီၤ ဒီးဘၣ်ဃးဝဲဒၣ်လၢနီၤ တၢ်ပိာ်မုၣ်တဂၤအံၤန့ၣ်နီၤ ဟးလိာ်ကွဲဒီးအတဲတီဒီးလီၤမၢ်နီၤ အသံအဃိန့ၣ် ပက share ဝဲဒၣ်တၢ်ဂ့ၢ်ခါန့ၣ်အဃိန့ၣ် excited နီၤ အိၣ်ခိးဒိကနၣ်ဒၣ်တၢ်ကစီၣ်ဆူညါခါနီၤ တဘၣ်သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up ရ့ ကွဲးလီၤဒၣ် comment နီၤ subscribe စ့ၢ်ကီးဝဲဒၣ်လၢ Daily Karen News YouTube channel ဖီလာ်န့ၣ်တက့ၢ်. See you in the next news.